Hello ယမံၤမ့ၢ်ထံစိ, တနံၤညါအံၤဒုး ယကဘၣ်တဲပၠးအါထီၣ် ဘၣ်ဃးတၢ်ရဲၣ်တၢ်ကျဲၤ တၢ်ကီတၢ်ခဲလၢကီၢ်ပူၤဒီးကီၢ်ချၢ ခဲလၢာ်ကၠီပျီမး. ဘၣ်မနုၤဃိလဲၣ်ခါန့ၣ် သုသ့ၣ်ညါလီၤ ကီၢ်ပူၤန့ၣ် တၢ်ဒုးတၢ်ယၤအိၣ်ထီၣ်, ပပှၤကလုာ်ဘၣ်စံၣ်လၢအကထိကထိညါမး. တၢ်ကီတၢ်ခဲသ့ၣ်တဖၣ်အံၤန့ၣ် အပူၤကွံာ်အနံၣ် 60 70 လံ ဘၣ်ဆၣ်န့ၣ် ကတၢၢ်တသ့ဒံးဘၣ်. ဘၣ်မနုၤဃိလဲၣ်န့ၣ် တၢ်လၢပယီၤန့ၣ် အကူၣ်တရံးပှၤထီဘိလီၤ. တနီၤနီၤဆိကမိၣ်ဝဲလၢ ပမၤ NCA ဝံၤန့ၣ် တၢ်ရဲၣ်တၢ်ကျဲၤကကတၢၢ်, တၢ်ဂ့ၢ်တၢ်ကျိၤဝဲန့ၣ် ဘၣ်ဃးလၢတၢ်ရဲၣ်တၢ်ကျဲၤလၢပယီၤ, တၢ်ရဲၣ်တၢ်ကျဲၤလၢအကမၤလီၤမၢ်က့ၤပပှၤကလုာ်မး. သုမ့ၢ်တသ့ၣ်ညါဘၣ်န့ၣ် သုဖးဝဲလၢ NCA ပူၤန့ၣ် ဘၣ်ဃးလၢပှၤကညီကျိာ်မး နသိၣ်လိန့ၣ် တအဲၣ်ဝဲဘၣ် NCA တၢ်သိၣ်တၢ်သီန့ၣ်. အဃိန့ၣ် ပှၤတနီၤတဲဝဲလၢ ခိၣ်နၢ်တနီၤတဲဝဲလၢ NCA သုတနၢ်ပၢၢ်ဂ့ၢ်ကျိၤဘၣ်. ပတနၢ်ပၢၢ်အံၤလၢနကွၢ်လံာ်လဲၢ်ပူၤန့ၣ်မး ဘၣ်ဃးလၢ ပှၤကလုာ်အကျိာ်န့ၣ် သိၣ်လိမးတအဲၣ်လၢၤဘၣ်အဃိန့ၣ် လီၤသးအုးဒိၣ်မးမး. အဃိန့ၣ် ခဲအံၤ တၢ်ဂ့ၢ်တၢ်ကျိၤကဲသးလၢ သုးက့ 5 န့ၣ် ဖဲလါမးရှး 19 သီန့ၣ် ဟီၣ်ခိၣ်ချၢဒီဖျၢၣ်မး. ယဆၢမုၢ်လၢ်သုဆဲး message လၢသု သမုၣ်သကိးအိၣ်လၢဟီၣ်ခိၣ်ချၢဒီဖျၢၣ်မး တဲလီၤသကိးပသး ဘၣ်မနုၤဃိလဲၣ်န့ၣ် ဖဲလါမးရှးထီၣ် 19 သီန့ၣ် စတံးဘ့ၣ်ဘ့ၣ်တၢ်လီၢ်တတီၤတီၤန့ၣ် ပကပာ်ဖှိၣ်လီၤပသး ပကြၢးဃ့ဘါထုကဖၣ်လၢပပှၤကလုာ်အဂီၢ်. ဘၣ်မနုၤဃိလဲၣ်ခဲအံၤန့ၣ် ပယီၤန့ၣ်ကူၣ်ပှၤတပှၢ်လီၤ. ကူၣ်ပှၤ ပပှၤကလုာ် ပှၤကမျၢၢ် ဖိဒံဖိသၣ် မိၢ်ပၢ်ဖံဖုကိးဂၤဒဲးလီၤ. အသုန့ၣ်အဲၣ်ဒိးဝဲလၢပပှၤကလုာ်ကလီၤတိၤအဂီၢ်န့ၣ် အသုဂုာ်ကျဲးစၢးတပှၢ်လီၤ. ဘၣ်မနုၤဃိလဲၣ် မၤတကးဘၣ် ယတဲန့ၣ်အခါန့ၣ် အသုသိၣ်လိပၠးလၢကၠိ ဘၣ်ဃးလၢပှၤကညီဖိန့ၣ် မ့ၢ်ဝဲကလုာ်ဒူၣ်ဒၣ်အၢ သုမ့ၢ်တနာ်ဘၣ်န့ၣ် သုလဲၤသိၣ်ထီၣ်ဘၣ်ပယီၤကၠိန့ၣ် ထီၣ်တုၤမ့ၢ်အတီၤ 10 န့ၣ် ပှၤမ့ၢ်သ့ၣ်ညါလၢနကဲပှၤကညီဖိန့ၣ် ပှၤတထီၣ်နၤကၠိလၢၤဘၣ်မး. သုကြၢးသ့ၣ်ညါလီၤမးတၢ်န့ၣ် ပှၤကညီကျိာ်မးသိၣ်လိတအဲၣ်ဘၣ်န့ၣ် သုသ့ၣ်ညါတၢ်လီၤ. ပယီၤန့ၣ် အကမၤသကိးတၢ်ပှၤကဲန့ၣ်မး အဃိန့ၣ် သုဘၣ်ကၠီၣ်ထံသးအံၤမး. လၢခံမံၤတမံၤဟီဒီး ပကကြၢးမၤလၢအဂ့ၤကတၢၢ်လၢပကဆီၣ်ထွဲမၤစၢၤ သ့ဖဲသ့န့ၣ် သုတၢ်ကူၣ်မ့ၢ်အိၣ်န့ၣ် ဆဲးကျိးပှၤသုးက့ 5 ဒီးပမၤသကိးလၢအဂ့ၤကတၢၢ် ဒီးပှၤလၢ သ့ၣ်ညါသုးက့ 5 အိၣ်သ့ၣ်တဖၣ်ဒီး camera မ့ၢ်တုၤသ့ၣ်တဖၣ်န့ၣ်ခါန့ၣ် ပှၤဆှၢ camera ဒီဒူၣ်လံ. ဘၣ်မနုၤဃိလဲၣ်ခါန့ၣ် ပယီၤတၢ်ကူၣ်လၢခံတတီၤန့ၣ် အကသုကသူကသံၣ်စုၣ်မး. အဃိန့ၣ် ပရ့ဒိၣ်ကတၢၢ်ဒီး camera မ့ၢ်တအိၣ်ဘၣ်ဒီး အကီဒိၣ်ဝဲန့ၣ် ဘၣ်မနုၤဃိလဲၣ်န့ၣ် ကနဲနကစံၣ်မး မ့ၢ်ဘၣ်နၤန့ၣ် နစံၣ်ပီပူၤပူၤလီၤ ဘၣ်သး အသုသူဝဲလၢကဆံးကီၢ်န့ၣ်မး လီၤသးအုးဒိၣ်မး. မုၢ်လံၤမုၢ်ပှၢ်ဖိဒံဖိသၣ်အဃိန့ၣ် ကလီၤကိးဝဲဒၣ် evidence ကလဲ မ့ၢ်ဝဲလၢ တၢ်လီၤတံၢ်လီၤမံမး အိၣ်န့ၣ်ပခိၣ်န့ၣ် တၢ်ရဲၣ်တၢ်ကျဲၤတခါခါန့ၣ် ပကဘၣ်မၤလီၤတံၢ်လီၤဆဲး, တမ့ၢ်လၢယမၢန့ၢ်ဆူၣ်သုလၢသုကဘၣ်လဲၤဒိတၢ်ဂီၤတူၢ်သံတၢ်မ့ၢ်အမး, သုမ့ၢ်အိၣ်ဘၣ်ကဲလၢသုဖျီၣ်ခံထၢၣ်ပူၤဧါ, ဆဲးကၤထၢၣ်ပူၤတခါခါဒီး မ့ၢ်ကဲအသးန့ၣ်ဒိ, မ့ၢ်ချုးတဆဲးကၤခံဆဲးကၤဒီး ဆဲးကၤဆံခံဆံဒီးဘၣ်မ့ၢ်အမး, မ့ၢ်န့ၢ်ဆဲးန့ၣ်ကဲလီၤ. ဒီးပစံးဘျုးဘၣ်ပပှၤကလုာ် သုးက့ 5 သ့ၣ်တဖၣ်လၢဆၢထၢၣ်လၢပပှၤကလုာ်အဂီၢ် ဟ့ၣ်န့ၢ်ပှၤအဒိအတဲာ် လၢမ့ၢ်ဝဲကညီတတဲာ် ဒီးအဲၣ်ပှၤကလုာ် ဆၢထၢၣ်တၢ်မ့ၢ်တၢ်တီ, ဒီးတမၤသကိးတၢ်ပယီၤဘၣ်. ပယီၤန့ၣ် ပမၤသကိးတၢ်အနံၣ်ပှဲၤပှဲၤန့ၣ် အဘျုးအဖှိၣ်မ့ၢ်အိၣ်န့ၣ် ဘျုးအဖှိၣ်အိၣ်လံ, လံၣ်အီၣ်ဝဲဒၣ် ဘိးမၠး, လံၣ်အီၣ်ဝဲဒၣ် စီၤပၤအူကၠံ, ဘိးမၠးန့ၣ်အခါန့ၣ် ပယီၤကွဲးအီၤဒံး လဲၤလီၤလၢဝ့ၢ်တကူၣ်န့ၣ် ကျိဖးဒိၣ်လဲၤလဲၤ, ပယီၤဟ့ၣ်န့ၢ်ပှၤကျိဖးဒိၣ်ကဘီယူၤဒီဒူၣ်, ဘိးမၠးပျံၤဘၣ်, ဘိးမၠးဟးက့ၤထီၣ်ထံခီလီၤ, ဘိးမၠးပျံၤနီတစဲးဘၣ်. ပယီၤလီၤကီက့ၤ, ပယီၤတဲမ့ၢ်သ့ၣ်ညါမၤသံဖဲန့ၣ်လီၤ. သုမ့ၢ်သ့ၣ်ညါဂ့ၢ်ကျိၤတၢ်ပၢ်န့ၣ် ပှၤတနီၤသ့ၣ်ညါအီၤမး. ခါန့ၣ် ပခိၣ်ပနၢ်သ့ၣ်တဖၣ်န့ၣ် ပတမ့ၢ်လၢပတဲဆါသုဘၣ်မး, ဘၣ်သ့ၣ်သ့ၣ်န့ၣ် ပယီၤဟ့ၣ်န့ၢ်ပှၤသုအဃိန့ၣ် မ့ၢ် အသုသ့ၣ်န့ၣ် ပျံၤဘၣ်တၢ်ယၤအဃိန့ၣ် ပကြၢးဃ့ဘါထုကဖၣ်လၢသုဂီၢ်မး, တၢ်မၤခဲအံၤဒီးပမၤသ့ဘၣ်ထဲန့ၣ်မး, သ့န့ၣ် ပကဘၣ်ဆၢထၢၣ်လၢ အသုမၤတၢ်မ့ၢ်ဘၣ်ဒီးဘၣ်ဆၢထၢၣ်တၢ်တဲာ်တဲာ်လီၤမး. ဒီးခံမံၤမံၤ ပအဲၣ်ဒိးလၢပခိၣ်နၢ်လၢသီမး, ယလၢ ဟီၣ်ခိၣ်ချၢဒီဖျၢၣ်လီၤ, နကးပှၤကညီဖိကိးဂၤဒဲးန့ၣ် လီၢ်ကီခိၣ်နၢ်သီကိးဂၤဒဲးလီၤ. ပှၤတူၢ်လိာ် NCA န့ၣ် ခါန့ၣ်အိၣ်တ့ၢ်ပှၤလဲၣ်, အိၣ်တ့ၢ်စးကိးဂၤလီၤ. ပှၤတူၢ်လိာ် NCA သ့ၣ်တဖၣ်န့ၣ် မ့ၢ်လၢ Facebook န့ၣ် မ့ၢ် comment န့ၣ် အက့ၢ်ဆိၣ်တၢ်လၢန့ၣ် အကဲဒၣ်သ့ၣ်တဖၣ်န့ၣ် အသ့ၣ်န့ၣ် မဲာ်ခံးလီၤမး. အဃိန့ၣ် ပကြၢးဃ့ဘါထုကဖၣ်စၢၤ ပပှၤကလုာ်လၢ အမဲာ်သၣ်ချံခံးသ့ၣ်တဖၣ်မး ခီပညီနီၢ်သးတပၤန့ၣ်ခံးဒိၣ်မး. အဃိန့ၣ် အသုန့ၣ်ထံၣ်တၢ် ထဲတကပၤလီၤမး, တထံၣ်တၢ်ခံကပၤလၢပှၤကလုာ်ထံၣ်ဝဲသ့ၣ်တဖၣ်ဘၣ်မး, တၢ်ကီတၢ်ခဲလၢအပှၤကလုာ်ဘၣ်လဲၤခီဖျိသ့ၣ်တဖၣ်န့ၣ်မး, အသုတနၢ်ပၢၢ်ဘၣ်. ဒီးလၢအလီၢ်ခံတၢၢ်တခါအံၤ ယအဲၣ်ဒိးတဲဘၣ်သုတၢ်ခါအံၤရ့ဒိၣ်မးမး, ယကတဲအါဒီဒူၣ်န့ၣ်, လၢလါယူၤ 18 သီ န့ၣ် ပပှၤကလုာ်လၢအမဲရကၤကီၢ်သ့ၣ်တဖၣ်အံၤမး, ပကပာ်ဖှိၣ်ပသး, ပကလဲၤလၢ Washington DC လၢ White House တၢ်တဘျီညါ ပကလဲၤလၢ White House တမ့ၢ်လၢဝ့ၢ်ခိၣ်ဘၣ်. နဲခါပလဲၤတဘျီန့ၣ် ပလဲၤတဲသကိးဒီးပဒိၣ်ပပှၢ် တၢ်တဘျီညါအံၤန့ၣ် ပဂုာ်ကျဲးစၢး တဲသကိးဒီးကီၢ်ခိၣ်မး. ဂ့ၢ်ဝီအူမ့ၢ်တကဲထီၣ်ဘၣ်န့ၣ် ကီၢ်ခိၣ်န့ၣ် ကထံၣ်လိာ်သးဒီးပှၤမး. အဃိန့ၣ် ဃ့ဘါထုကဖၣ်စၢၤ ဒ်သိးဂ့ၢ်ဝီအူလၢ တကဲအီၤဘၣ်အဂီၢ်န့ၣ် ပဃ့ဘါထုကဖၣ်ဒ်သိးကီၢ်ခိၣ်ကထံၣ်ဘၣ်ပှၤ ပှၤကလုာ်ပှၤကညီဖိမး. အဃိန့ၣ် ဃ့ဘါထုကဖၣ်စၢၤ ဒီးတၢ်တဘျီညါ ပဘၣ်လိၣ်အါပှၤညီ ပှၤလီၢ်ကီဝဲခံကလးညါ တမ့ၢ်လၢယတဲဘၣ်မး ဘၣ်မနုၤဃိလဲၣ်ခါအံၤန့ၣ် ပမ့ၢ်တလဲၤဘၣ်န့ၣ် သုးက့ယဲၢ်ဧါ သုးက့ဃၣ်ကန့ၣ် ပယီၤကဆှၢလီၤခါ ပယီၤတၢ်ရဲၣ်တၢ်ကျဲၤညါ သုးက့စးအီၤလံ. ဘၣ်မနုၤဃိလဲၣ် ဖဲပလဲၤ Washington DC တဘျီန့ၣ် တၢ်ရဲၣ်တၢ်ကျဲၤစးအီၤ ပှၤပ့ၤစံးပှၤယ့ အဃိန့ၣ် သုသူၣ်သးတမုာ်သးတမုာ်ပှၤကလုာ်ပှၤကညီဖိနီတစဲးဘၣ်အဃိန့ၣ် ကမၤပှၤကညီဖိလၢဖျိးလီၤမး. ဒီးလၢပခိၣ်ပနၢ်ဟဲတဝီဒီးန့ၣ် အဝဲတဲဘၣ်ဃးလၢတၢ်ဂ့ၢ်တၢ်ကျိၤဒီဒူၣ်မး လၢပပှၤကလုာ်လၢ အလဲၤဟဲလံအမဲရကၤခိၣ်နၢ်ဒီဒူၣ်ဒီထၢမး ပတတဲပၠး ယတဲပၠးလၢခါအိၣ်ဒီဒူၣ်လံမး ဟဲလံအမဲရကၤခိၣ်နၢ်အဃိန့ၣ် ပမၤတဘၣ်ဘၣ်အဃိန့ၣ် အခါန့ၣ် ဂ့ၤတၢ်န့ၣ် ပကဘၣ်လဲၤဆှၢ ပကဘၣ်ဟံးန့ၢ်ပၠး အဒိအတဲာ် ပကဘၣ်လဲၤပာ်ဖျါထီၣ်သးလီၤ. တၢ်လၢတၢ်မၤနၢၤဖီတၢၣ်န့ၣ် တမ့ၢ်ထဲလၢ ပလဲၤတဘျီဝံၤဒီးဝံၤဘၣ်မး မၤလူၤသခ့န့ၣ် ဘၣ်လဲၤအဘျီ ပှဲၤဘျီလဲၣ် လၢညါခါသုသ့ၣ်ဒံးအီၤ ပှၤသူဖံးသ့ၣ်တဖၣ်န့ၣ် အသုကန့ၢ်တၢ်သဘျ့ကွၢ်န့ၣ် ဘၣ်လဲၤညါ ပှၤမၤသံပလံးသဲးမၤဒၢၣ် ဘၣ်တူၢ်ဆါသးလီၤ. အဃိန့ၣ် တမ့ၢ်လၢယတဲသုဘၣ်တူၢ်ဆါသးထဲတမး တၢ်တဘျီညါဒီး ပမ့ၢ်လဲၤန့ၣ် ယသုသ့ၣ်ညါပလဲၤလၢညါခါန့ၣ် ပဟံးန့ၢ်ပၠးအဒိအတဲာ် တၢ်ရဲၣ်တၢ်ကျဲၤတၢ်လဲၤတၢ်က့ၤန့ၣ် မ့ၢ်မၤဆိဘၣ်က့ၤန့ၣ် ဂ့ၤတၢ်လီၤမး လၢက့စး ဒီး တၢ်မၤလီၢ်တဲာ်ကိညၢ်မး နမ့ၢ်တဲဆိဘၣ်က့ၤန့ၣ် အဃိန့ၣ် ယကတဲဆိပှဲၤလီၤမး တၢ်ဂ့ၢ်တၢ်ကျိၤ လီၤဆီကဲမ့ၢ်အိၣ်ဒီး ယကတဲလီၤမး လၢခံကတၢၢ်န့ၣ် ယအဲၣ်ဒိးတဲလၢ ပတၢ်ရဲၣ်တၢ်ကျဲၤန့ၣ် ဘၣ်ဃးဖဲလါမၤစး 19 သီန့ၣ် ပကဃ့ဘါထုကဖၣ်စၢၤ ပပှၤကလုာ်လၢဟီၣ်ခိၣ်ချၢဒီဖျၢၣ် ဟီၣ်ခိၣ်ချၢဒီဖျၢၣ်လၢပကဃ့ဘါထုကဖၣ်စၢၤလၢ ကီၢ်ပူၤ တၢ်အၢတၢ်သီသ့ၣ်တဖၣ်မး ဒီးခံမံၤမံၤန့ၣ် ပကလဲၤလၢ Washington DC လါယူၤ 18 သီ မုၢ်ဝါထီၣ်နၣ်ရံၣ် 10 Monday မး ကဲဒၣ် ဘၣ်မနုၤဃိလဲၣ်န့ၣ် office အိးထီၣ်မး အဃိန့ၣ် ယတဲပှဲၤလီၤ တၢ်ဘျုးတၢ်ဖှိၣ် မ်ယွၤဆိၣ်ဂ့ၤသု ကိးနံၣ်တက့ၢ် တၢ်ဘျုး.